ဂ့ၤ ဂီၤမီၢ်တကိးဒီပုၢ်ဝဲၢ်ကညီဖိ မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိလၢကၢ်လံ အဝဲဒၣ်ကညီတၢ်ကစီၣ်ဒီးတၢ်ပဲာ်ထံနီၤဖးနီၤ. ယကွၢ်တၢ်ကစီၣ်န့ၣ် နီၢ်ကီၢ်ယတအဲၣ်ဒိးတဲဘၣ် ယတဲတဘူၣ်ယဲဘၣ်. ဒီးယခဲမး ပတဲလၢပခဲ ပမ့ၢ်ကညီဖိပခဲ ပှၤတနီၤတဲဝဲဒၣ် အဝဲဒၣ်ကီၢ်သူလ့ၤအတၢ်ဂ့ၢ်နတဘၣ်လဲၤထီဘိဘၣ် နတဘၣ်တဲဘၣ်. ပတဲမ့ၢ်တသ့ ပထီဘိမ့ၢ်တသ့ဘၣ်. ထံဖိကီၢ်ဖိကန့ၢ်တၢ်သဘျ့ဒ်လဲၣ်. Social media မၤစၢၤ ပထံဖိကီၢ်ဖိသ့ လၢဃုာ်ဒီးကီၢ်ကၠီၣ်တဲၣ်န့ၣ် ပကတဲမး media media အဂ့ၢ်အကျိၤလီၤ. နာ်က့ခီဒီးမၤစၢၤတမ့ၢ်သ့ခဲလၢာ်ဘၣ်. တၢ်ခဲလၢာ်ခဲဆ့န့ၣ် မ့ၢ်ဝဲဒၣ် တၢ်ပၢတၢ်ပြး တၢ်ဆီလီၤတၢ်ပၢတၢ်ပြးဒီးတၢ်ခဲလၢာ်ခဲဆ့အသနၢၣ်အသကွီၢ်ခဲလၢာ်ခဲဆ့န့ၣ်လီၤ. တၢ်လၢယကအဲၣ်ဒိးပဲာ်ထံနီၤဖးတဟါညါအံၤ ဒီပုၢ်ဝဲၢ်သ့ၣ် အဘၣ်ယသးတမုာ်ယဲဘၣ် တအဲၣ်ဒိးတဲယဲဘၣ်နီၢ်ကီၢ်န့ၣ် KNLA ဒီး KTLA ပအဲၣ်ကိးကပၤဒဲး ပတအဲၣ်ဘၣ်တမံၤ ပှၤတနီၤနီၤ အိၣ်ဃူဝဲတကပၤလီၤန့ၣ်ဧါ. တကပၤလဲၤဒ့ခံ အံၤတကပၤအိၣ်ဃူတကပၤဒီးလဲၤဒ့ခံ အဘၣ် တဘၣ်ဘၣ်မ့ၢ်ဘၣ် ဒီပုၢ်ဝဲၢ်ဘၣ်ထံဆး နကဲ FC နကဲ နဆီၣ်ထွဲအဝဲသ့ၣ် နဆီၣ်ထွဲ KTLA နမ့ၢ် FC ဘၣ်ဃးလၢ KTLA ဘၣ်, နမ့ၢ် FC ဘၣ်ဃး KNU ဘၣ် KNLA ဘၣ်, တကမၣ်ဘၣ်. ခဲအံၤပယီၤဒဲစု ပယီၤဒဲစု ပှၤကတိၤတၢ်အါဂၤန့ၣ် ဘၣ်ဆီတလဲက့ၤအတၢ်ကတိၤ အိၣ်တဘျုးဂၤ, ကတိၤတၢ်ကစီၣ်လၢပှၤပိာ်ထွဲအီၤ လၢ YouTube ဘၣ် လၢ Facebook ဘၣ် လၢ Reel သ့ၣ်တဖၣ်လၢ TikTok ပကတဲမးဒ်န့ၣ်လီၤ. အဃိသတးန့ၣ် ယအဲၣ်ဒိးတဲအါဘၣ် တၢ်မ့ၢ်ဒၣ် ယဃ့ဝံသးစူၤသးထီၣ်ယၤတဂ့ၤ. အဆၢကတီၢ်ဝဲအံၤန့ၣ် မ့ၢ်တၢ်ဆၢကတီၢ်လၢ ကလဲၤထီၣ်လဲၤထီဒီး ကဆီတလဲဝဲအသးအဃိသတးန့ၣ် တၢ်ကီတၢ်ခဲအိၣ်ထီၣ်ဝဲအသး လၢတၢ်ခံကပၤ ပတဲတသ့ဘၣ် ဒ်သိးကီၢ်ကၠီၣ်တဲၣ်န့ၣ် တလီၤဆီဘၣ်. အံၤလီၤကျါလီၤသး ပမ့ၢ်တဲန့ၣ် ကတဲလိၤလိၤန့ၣ် မ့ၢ်ဒ်သိး KTLA ဒီး KNLA န့ၣ် အပတီၢ်ထီန့ၣ်မ့ၢ် party လၢကီၢ်ကၠီၣ်တဲၣ်ပူၤဒံး party လၢကီၢ်ကၠီၣ်တဲၣ်ပူၤ ဘၣ်ဃးဝဲဒၣ်လၢ တၢ်ပၢတၢ်ပြးတကပၤ ဒီး government တကပၤ ဒီးအိၣ်တဘျုး party မ့ၢ်ယတတဲလၢၤဘၣ်. ဘၣ်ဆၣ်သနာ်က့ အဝဲဒၣ် KTLA အတၢ်သူၣ်ထီၣ်ထံကီၢ်ဝဲအံၤ ဒီး KNLA အတၢ်သူၣ်ထီၣ် တၢ်ပၢတၢ်ပြးဝဲအဒိၣ်နီၢ်မ့ၢ် party ခဲလၢာ်ခဲဆ့ မ့ၢ်တၢ်ဆီတလဲလၢအဒိၣ်ကတၢၢ် ခီဖျိလၢတၢ်ဆီတလဲကဲန့ၣ် လၢအဒိၣ်ကတၢၢ်အဃိသတးန့ၣ် ပယီၤန့ၣ်ပျံၤဝဲဒၣ် မ့ၢ်အီၤလၢပျံၤဝဲဒၣ်ဃုတၢ်ခွဲးတၢ်ယာ် ဟံးန့ၢ်တၢ်စုတၢ်ကဝဲၤ ကွၢ်ဖ့ၣ်ကမၤဝဲသ့လၢယိၤလၢတလၢၤလၢ ဝၣ်ဂီၤသ့ၣ်တဖၣ်နီၤ မၤဟးဂီၤဝဲဒီး ဆီၣ်သနံးဝဲတၢ်တခါအံၤ ဒ်သိးလၢကဲထီၣ်သးသုတသ့တဂ့ၤ. တမ့ၢ်ထဲ KNLA တမ့ၢ်ထဲ KNU အတၢ်သူၣ်ထီၣ်ဘၣ်. လၢာ်ဃုာ်ဒီး KTLA အဝဲသ့ၣ်ကတိၤဝဲ လၢအခီၣ်ထံးဒုး ဂ့ၤမး ကတိၤဝဲထံဆးမး ခါအံၤန့ၣ် လဲၤကွၢ်ကွၢ် တၢ်ကစီၣ် တခါဒီးတခါ မတၤတဂၤတၢ်မၤလဲၣ် မ့ၢ်အီၤလၢအတၢ်မၤ အဝဲထီၣ်ကဲဝဲဒၣ်ပဒိၣ်ဖးဒိၣ် ခါခါအံၤန့ၣ် ပအ့ၣ်လိာ်သးလဲၤကူၣ် ပထီဒါလိာ်သး ပမ့ၢ် FC KTLA ပဆဲးထူဝဲဒၣ် KNLA KNU KNLA KNU FC ဆဲးထူ KTLA နီၣ်ဘၣ်ဆၣ် အဝဲန့ၣ် ပှၤဖိသၣ်တဲဝဲအီၤဘၣ်ဆၣ်အဝဲန့ၣ် မ့ၢ်တၢ်တခါလၢဒုၣ်ဒါကမၤဟးဂီၤဝဲဒၣ်ပပှၤကလုာ် တဟ့ၣ်ဒုးကဲထီၣ်ဝဲတၢ်ဃူတၢ်ဖိးတၢ်ထံၣ်လိာ်သးဘၣ်. အဝဲပတသ့ၣ်ညါ, OK, နအိၣ်လၢကီၢ်ချၢန့ၣ် FC နဆီၣ်ထွဲနထီဒါလၢတကပၤ အဘၣ်တကမၣ်ဘၣ်, အဘၣ်ခဲလၢာ်ခဲဆ့လီၤ. ဘၣ်ဆၣ်သနာ်က့ မ့ၢ်အီၤလၢဒဲကံ ယတၢ်တိာ်ကျဲၤဝဲပှဲၤထီၣ်လံ, လၢထီၣ်ပှဲၤထီၣ်လီၤတံၢ်လံ, ကၠီၣ်တဲၣ်ကိးဝဲ สำเร็จ အဃိသတးန့ၣ် ယတၢ်ရဲၣ်တၢ်ကျဲၤဝဲလၢယကဒုးလီၤဖးဝဲဒၣ်ကညီမိၢ်ဖိသ့ၣ်တဖၣ် မိၢ်ထံးဒီးပၢ်ထံးန့ၣ် အလၢထီၣ်ပှဲၤထီၣ်လံ. အဝဲဒၣ်ဒဲစု ပဝဲဒၣ်ဃီပအ့ၣ်လိာ်သးဒုး ပတဲဆူးတဲဆါလိာ်သး ပဆိၣ်ပထုလိာ်သးလၢ comment ပူၤလၢမတၤဒုပူၤလဲၣ် ဒီဒူၣ်ဒီထၢယတတဲလၢၤဘၣ်နီၤ, မ့ၢ်တၢ်သးလီၤဘၣ်ဒိ တညီဘၣ်. အဝဲဒၣ်မ့ၢ်တၢ်ပဲာ်ထံနီၤဖးလၢကၠီဒံနိၣ် ပှဲၤနံၣ်ဒ်လဲၣ်, အနံၣ် 70 ဘျဲၣ်, ပပၢၢ်ဆၢဒီး ဒုၣ်ဒါမီၤစိရိၤ, ပကဒိးန့ၢ်တၢ်သဘျ့အဂီၢ်န့ၣ် ဟဲကတုၤလီၤ ကတုၤလီၤ ကတုၤလီၤ ကၠီစုထီၣ်ကဒါလံ, ဒီပုၢ်ဝဲၢ်နီၤ, ကတုၤလီၤ ကတၢ်ဒုးကတၢၢ်တဘျီလီၤ တဘျီလီၤ တဘျီလီၤ, ကၠီစုထီၣ်လံ. ကၠီၣ်တဲၣ်ကိးဝဲဒၣ် หลงกล กุศโลบายของพม่า ခီဖျိဝဲဒၣ်လၢပကၠိပနၢ်ဒီး ပနုာ်လီၤဝဲဒၣ်လၢပယီၤအတၢ်လံၣ်တၢ်လီအသကိးပူၤအဃိသတးန့ၣ်, ပပှၤကလုာ်ဘၣ်အ့ၣ်လိာ်သး ဘၣ်ခးလိာ်သး တတဲလၢၤဘၣ် ခးလိာ်သးဖဲလဲၣ်ဖဲလဲၣ်, ဒီပုၢ်ဝဲၢ်သ့ၣ်ညါလီၤ. မ့ၢ်အဘၣ်ဒိဆံးအါဆံးစှၤလဲၣ် ယတကျၢၤက့ၤဘၣ်. လီၤသးဘၣ်ဒိ ကညီဖိလၢအိၣ်လၢ KTLA မ့ၢ်ဂ့ၤ, အိၣ်လၢ KNU မ့ၢ်ဂ့ၤ, နဒီပုၢ်ဝဲၢ်ခွါလီၤ, နဒီပုၢ်ဝဲၢ်ခွါလီၤ. ထိၣ်ဃူလိာ်သးတသ့အီၤ, နကမျၢၢ်သ့ၣ်တဖၣ်န့ၣ်လၢ အကဲ FC သ့ၣ်တဖၣ်န့ၣ် နထိၣ်ဃူလိာ်သးစုဒီးန မၢခိၣ်နၢ်အိၣ်ဃူလိာ်သးတသ့အီၤ, နမၤတသ့အီၤ, အိၣ်ထဲလၢနအိၣ်လၢန့ၣ်တကပၤလၢအံၤတကပၤဘျီ, နသးလိာ်သးယၤသးလိာ်သး, အဝဲန့ၣ် ဘၣ်တဃံဃူဒံးမး, ကန့ၢ်ထံန့ၢ်ကီၢ်န့ၢ်တၢ်သဘျ့ ဘၣ်တဃံဃူဒံး, တၢ်လၢနမၤစၢၤခိၣ်နၢ်သ့ တၢ်ပၢတၢ်ပြးသ့န့ၣ် ဆီၣ်ဃူဆီၣ်ဖိးက့ၤ ခဲလၢာ်န့ၣ်မ့ၢ်ကမျၢၢ်လီၤ. ခိၣ်နၢ်သ့ၣ်တဖၣ်ကွၢ်တၢ်လၢကမျၢၢ်စ့ၢ်ကီး, ကမျၢၢ်မ့ၢ် okay န့ၣ် အဝဲသ့ၣ်တဖၣ် ကပိာ်ထွဲဝဲက့ၤအသးနီၤ တနီၤနီၤ တမ့ၢ်ခဲလၢာ်ဘၣ်နာ်က့, လီၤသးဘၣ်ဒိ, ယဖးဖးတၢ်ကစီၣ် ယတဲတမုာ်လၢၤဘၣ် တၢ်ကစီၣ်န့ၣ်, တနံၤညါအိၣ်တဘျုးခါညါ, ဖးဖးဘျီမဲာ်ထံလီၤ, ယပှၤကလုာ် ကအံးလီၤမၢ်, ယကညီဖိကအံးလီၤမၢ်, ယခိၣ်ယနၢ်ကအံးလီၤမၢ်, ယပှၤကညီကလုာ်အ FC ကအံးလီၤမၢ်, လီၤဘၣ်ဒိပသးဒီပုၢ်ဝဲၢ်, သုတသ့ၣ်ညါဘၣ် သုမၤတၢ်ပၢၢ်ဆၢန့ၣ် ပဆီၣ်ထွဲပထံၣ်လၢ သုမ့ၢ်သိၣ်ဒူလၢအဂ့ၤ လၢကမျၢၢ်မး သုဆိကမိၣ်ကမျၢၢ် ความรู้สึก ယိၤတဲဝဲ ความรู้สึก တၢ်ဆိကမိၣ် တၢ်ထံၣ်သ့ၣ်တဖၣ်လၢကမျၢၢ်န့ၣ် အဘၣ်ဒိကမျၢၢ်သးဆံးအါလဲၣ်, မ့ၢ်တန့ၢ်ဘၣ်မၤလီၤတံၢ်လီၤဆဲး ကွၢ်မ့ၢ်မူနီၤ, ပကတဲဒီးကွၢ် အတၢ်အဒိန့ၣ် အိၣ်ဃူပယီၤတနီၤနီၤ, လဲၤဖဲလဲၣ်သ့ၣ်ညါဘၣ် ကတိၤအၢကတိၤသီလိာ်သး ကယံာ်ယါကယါပာ်တယၤက့ၤတဘၣ်, အခိၣ်မဲဘၣ်တဒွးတဘၣ်လၢၤဘၣ်, အဝဲမ့ၢ်ကညီဖိဧါ နအဲၣ်ဒိးကိးထီၣ်တၢ်သဘျ့ဒီးထံကီၢ်ဧါ, မ့ၢ်အဲၣ်ဒိးကိးထီၣ်တၢ်သဘျ့ဒီးထံကီၢ် နဘၣ်ကနၣ်ကမျၢၢ်သ့ၣ်တဖၣ်အတၢ်ဟ့ၣ်ထီၣ်စ့ၢ်ကီး, တမ့ၢ်လၢပကဲခိၣ်ကဲနၢ်ပမၤဒၣ်ပဝဲသ့စ့ၢ်ဘၣ်နီၤ, ပမ့ၢ်တအိၣ်ဒီးကမျၢၢ်ဘၣ် ပမၤတသ့ဘၣ်, ပကဲသုးမုၢ်ဒိၣ် ပတပာ်ကမျၢၢ်ဘၣ်, ပမၤတသ့စ့ၢ်ကီးဘၣ်. ယတဲအါတဲတဘူၣ်ဘၣ် ခဲကီၢ်န့ၣ် ကကဲထီၣ် တၢ်ဆူၣ်တၢ်ဒ့မတၤဒ်လဲၣ်နီၤ, ယသးဘၣ်ဒိအဃိသတးန့ၣ် တၢ်ကစီၣ်တခါအံၤ ယကွၢ်တခါခံခါအ့ၣ်လိာ်ကျါသးလၢ TikTok ပူၤ လၢ reel ပူၤ လၢ Facebook ပူၤ, အဃိသတးန့ၣ် ယအဲၣ်ဒိးဟဲပဲာ်ထံနီၤဖး တၢ်မ့ၢ်မၤသးဒ်အံၤ, မတၤတဂၤလဲၣ်လၢကဂဲၤဆၢထၢၣ် ကျဲၤဃူကျဲၤဖိးတၢ်လၢကညီဖိအခၢၣ်စး, ပအဲၣ်ဒိးထံၣ် hero တၢ်ဆီတလဲ, ပအဲၣ်ဒိးတၢ်ယူးယီၣ်ပာ်ကဲ,